လၢဂ့ၤ နံၤလၢဂ့ၤ တဘျီကဒီး 10 သီ အိၣ်ဆူၣ်အိၣ်ချ့ကိးဒံကိးဂၤဒဲး ဆိကမိၣ်ဒုးနီၤ, ဒီပုၢ်ဝဲၢ်ကညီဖိခဲလၢာ်ခဲဆ့, တၢ်ကစီၣ်တခါအံၤ ကွဲးလီၤဝဲအခိၣ်တီနီၤ လၢခးစိးဒီးနီၤ ကွဲးလီၤဝဲအခိၣ်တီလၢလီၤသးအုးဒိၣ်မး တဲဝဲဒၣ် လီၤသးအုးဒိၣ်မး တဲဝဲဒၣ် သီခါတပၤနီၤ, ဝံသးစူၤ ပှၤပိာ်ခွါသးစၢ်တဂၤနီၤ, အဝဲဟဲဃ့ကၤထီၣ်ဝဲတၢ်ဘီလၢဖၠါတဖျၢၣ်အပူၤ, ဒီးဘၣ်ဆၣ်သနာ်က့ တဟဲထီၣ်မၤတၢ်လၢတၢ်ချၢဘၣ်, တဟဲထီၣ်ခွဲးသ့ၣ်လၢအူဘၣ်, တဟဲထီၣ်မၤကဆှီတၢ်ဒ်သိးကိးမုၢ်နံၤနံၤဘၣ်. ဘၣ်ဆၣ်သနာ်က့ တုၤလၢပှၤလဲၤနုာ်ကွၢ်ဝဲဒီး အဝဲခးတံၢ်ဝဲအသိး, ဒီးပှၤထီၣ်ကွၢ်စူၣ်ဝဲဒီး အဝဲဒၣ်န့ၣ်သံဝဲဒၣ်လံနီၤ, ပာ်တ့ၢ်ဝဲဒၣ်ဒီး တၢ်ပရၢတဘ့ၣ် ကွဲးဝဲဘၣ်ဃးဒီးအမိၢ်အပၢ်, ဒီးအနီၢ်ကစၢ်ဒၣ်ဝဲအတၢ်တူၢ်ဘၣ်သ့ၣ်တဖၣ်, ပကလဲၤကွၢ်လၢတၢ်ကစီၣ်စံးဝဲဒၣ် 11 သီနီၤ, February 2026, အန့ၣ်ဘၣ်ဃးလၢပၢၤကီၢ်နီၤ ဒိးန့ၢ်ဘၣ်တၢ်တၢၢ်တဘျီဃီဒီး ပၢၤကီၢ်ဒီးကွဲထီၣ်ဝဲဒၣ်ဒီး foundation နီၤ, ဒီးလဲၤဝဲဒၣ်လၢဖၠါတဖျၢၣ်လၢ နခီရၣ်ကစံးမါန့ၣ် လၢခိရၣ်န့ၣ်နီၤ, အဝဲဒၣ်န့ၣ် ပှၤသံတဂၤန့ၣ် တပၤနီၤ, ကၢၢ်လီၤဝဲဒၣ်အကီၢ်လၢ တၢးခံကထၢတကထၢဝဲန့ၣ် မ့ၢ်ဝဲဒၣ်အလီၢ်မံ အရူတဖျၢၣ်မး, အခီၣ်ထံးန့ၣ် တၢ်မၤအသးကအံၤနီၤ, တၢ်မၤအသးလၢအဝဲဒၣ်ဟဲဝဲဒၣ်အိၣ်ဝဲဒၣ်လၢ စကိနခီ တကပၤန့ၣ် ဟဲဝဲဒၣ်ဒီးဃ့ကၤထီၣ်ဝဲတၢ်ဘီလၢဖုသီခါဖဲန့ၣ်, ဒီးဖုသီခါတဲအီၤခိးကွၢ်ဒီးကွၢ်နၤ စှၤနံၤစှၤသီမး, စှၤနံၤစှၤသီကွၢ်ဒီးကွၢ်နတၢ်အိၣ်သးနတၢ်ပာ်သးဘၣ်မတၤဒုလဲၣ်, ပတသ့ၣ်ညါနတၢ်ဟဲထံးဟဲဘိမ့ၢ်နတၢ်ကီတၢ်ခဲအိၣ်တၢ်မတၤဒုလဲၣ်, ဒီးဖုသီခါန့ၣ် တဒုးကၤထီၣ်တၢ်ဘီတကွၢ်လံာ်န့ၣ်အခိၣ်ဒံးဘၣ်, မၤစၢၤပာ်စၢၤတၢ်လၢ ဖၠါကရၢၢ်ပူၤကန့ၣ်မးနီၤ, ဒီးခံနွံအတီၢ်ပူၤန့ၣ် မၤဒီးတနံၤန့ၣ် ပတဲမးတနံၤပှဲၤပှဲၤ 24 နၣ်ရံၣ်တီၢ်ပူၤဝဲတဟဲထီၣ်လၢတၢ်ချၢဘၣ်, တဟဲပၢဆိစ့ၢ်ကီးဘၣ်, တဟဲအီၣ်တၢ်လၢပှၤကျါဘၣ် ဒီးတဟဲမၤစၢၤတၢ်ဘၣ် အတကိးတကွၢ်ဝဲဒၣ်ဒီး အဝဲနဲၣ်သ့ၣ်တဖၣ် ဒီးတပှဲၤသ့ၣ်တဖၣ် တၢ်ကမၢကမၣ်ဘၣ်အီၤဒီး အဝဲဘၣ်ထီၣ်ဝဲဒၣ်လၢ ခံကထၢတကထၢဒီး ကွၢ်ကၠိလီၤဒၣ်လၢမဲာ်ကလၤဒီး ထံၣ်ဝဲဒၣ်လၢတၢ်သံလံန့ၣ်လီၤ. တဘျီဃီဒီးဘၣ်တၢ်ကိးဝဲဒၣ် ပၢၤကီၢ် လၢကဟဲသမံသမိးကွၢ်အီၤ, ဒီးပၢၤကီၢ်န့ၣ်ဟဲထံၣ်ဝဲဒၣ်တၢ်ပိာ်ခွါတဂၤလၢတကိးဝဲမံၤဘၣ်, အဝဲဒၣ်နံၣ် 22 နံၣ်, အိၣ်ဝဲဒၣ်လၢစကိနခီနီၤ, အဝဲဒၣ်ကၢၢ်လီၤဝဲဒၣ်အကီၢ် ဒီးပၢၤကီၢ်န့ၣ်မၢ foundation ထုးလီၤကွံာ်, ဒီးက့ၤဆှၢဝဲဒၣ်လၢတၢ်ဆါဟံၣ် ဒ်သိးလၢကမၤကွၢ်ဝဲဒၣ် အသံပှဲၤနၣ်ရံၣ်ပှဲၤနၣ်ရံၣ်, သံတၢ်ဆၢကတီၢ်ဖုလဲၣ်, ကန့ၣ်လီၤ မၤကွၢ်ဒ်သိးကါဃၢၤဒၣ်ပှၤတထံၣ် တမ့ၢ်လၢ ကမၤကွၢ်က့ၤဝဲမ့ၢ် အကစၢ်ကၢၢ်လီၤကီးက့ၤဧါမး, ဘၣ်ဆၣ်သနာ်က့လၢတၢ်ပရၢဒုးအဝဲန့ၣ်လီၤတံၢ် အဃိသတးန့ၣ် ပၢၤကီၢ်ဃီဒီးထံၣ်ဝဲဒၣ်ဒီးတၢ်ပရၢတဘ့ၣ်ဖးဝဲဒၣ်, တၢ်တၢတမံၤန့ၣ် အဝဲဃ့ဝံသးစူၤဝဲဖုသီခါဖးဒိၣ်ဖဲန့ၣ်န့ၣ်, လၢယဟဲမၤအါထီၣ်နတၢ်ကီတၢ်ခဲလၢနဖၠါကရၢၢ်ပူၤ, ဒီးယတၢ်သံတဘျီညါအံၤ မ်နကတဲဘၣ်ဒီးယမိၢ်ယပၢ်န့ၣ်တက့ၢ်. ဘၣ်မတၤဒ်လဲၣ်, ယတၢ်တူၢ်ဘၣ်ဝဲအံၤန့ၣ် ယဘၣ်တၢ် ပဲာ်ဝံပဲာ်နါဒီးဆီၣ်တံၢ်မၤနၢၤဟ့ၣ်ယၤတၢ်ကမၣ်လၢယတမၤဘၣ်ဘၣ်. အဝဲန့ၣ်ယတူၢ်တပှဲၤဘၣ်, တၢ်ကမၣ်ဒ်တတဲဝဲဘၣ်, ဘၣ်ဒီးတၢ်ကမၣ်ကဖးဒိၣ်လၢအဝဲဒၣ်လဲၤဃ့ကၤထီၣ်မးတၢ်ဘီတဘျီန့ၣ်, တဲဝဲဒၣ်တမ့ၢ်တၢ်လၢယမၤဘၣ်ဒီးယတူၢ်တကဲဘၣ်, ဒီးပှၤကွံာ်ဝဲတၢ်ကမၣ်ခဲလၢာ်လၢယခိၣ်န့ၣ်လီၤ. ဒီးယသ့ၣ်ညါလီၤတံၢ်လီၤ. တၢ်လၢယမၤဝဲပှၤလၢအသးဘၣ်ဒိဘၣ်ထံးဘၣ်ဖှီၣ်ဒိၣ်ကတၢၢ်မ့ၢ်ဒၣ် ယမိၢ်ဒီးယပၢ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်ကစီၣ်ဒုးတထီဘၣ် ကွဲးဝဲဒၣ်ပှဲၤန့ၣ်လီၤ. အဃိသတးန့ၣ် ပှၤဟီၣ်ခိၣ်ဖိအတၢ်ဘၣ်သဂၢၢ်, ဘၣ်သဂၢၢ်မ့ၢ်တန့ၢ်ဘၣ်ဒီး မၤကတၢၢ်လီၤကွံာ်အတၢ်အိၣ်မူဒီး အိၣ်ဝဲအါဒိၣ်မး, ခီဖျိတၢ်ကဟံးဃာ်ဂၢၢ်ကျၢၤဝဲဒၣ်အသးအတၢ်ဆိကမိၣ် တၢ်ကထုးဃာ်အသးတၢ်ဆိကမိၣ်တအိၣ်ဘၣ်. အဃိခီဖျိလၢတၢ်ဆိကမိၣ်အါတလၢအဃိသတးန့ၣ် ပှၤမၤဟးဂီၤလီၤဝဲပှၤတၢ်အိၣ်မူ မၤကတၢၢ်လီၤဝဲအသးသမူယါ အါဝဲဒၣ်ဒိၣ်မးလၢကီၢ်ကၠီၣ်တဲၣ်ပူၤစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.